ယမံၤမ့ၢ်ဝဲဒၣ် အဲၣ်သံဖီ, ယအိၣ်ဝဲဒၣ် Khuman Park Senior High School, ယအိၣ်ဝဲဒၣ် 11 တီၤ. ယဆၢဝဲဒၣ် COVID-19 ကသံၣ်ဒီသဒၢ မ့ၢ်ဒ်သိး ယအဲၣ်ဒိးလဲၤလၢသရိာ် သူၣ်ဝံၣ်သးဆၢတၢ်ဒီးတံၤသကိး, ဒီးရ့လိာ်မုာ်လိာ်သးဒီးတံၤသကိးတဖၣ်, ဒီးယအဲၣ်ဒိးလဲၤဟးကသုၣ်ကသီလၢဖးပူၤမ့ၢ်ဂ့ၤ, ယလိာ်ကွဲလၢသကိးဒ်သိး volleyball မ့ၢ်ဂ့ၤ. ယမံၤန့ၣ် နီၢ်န့ၢ်ဘျုး, ယထီၣ်ကၠိလၢ Harding Senior High School, ယအိၣ်ဝဲဒၣ်တီၤ 10. ယဆၢဝဲဒၣ်ကသံၣ်ဒီသဒၢန့ၣ် ကမ့ၢ်ဒ်သိး ယတန့ၢ်ဘၣ်ဝဲဒၣ် COVID-19 ဘၣ်, ဘၣ်ဒီးဒ်သိး ယဟံၣ်ဃီဖိသ့ၣ်တဖၣ်ဒီးတံၤသကိးသ့ၣ်တဖၣ် ကပူၤဖျဲးဝဲဒၣ်တစးစးဘၣ်မး. ဘၣ်ဒီးတခါန့ၣ် မ့ၢ်လၢဒ်သိး ယကလဲၤထီၣ်ဘၣ်က့ၤကၠိ ပကထံၣ်လိာ်သးဒီး သရၣ်မုၣ်သ့ၣ်တဖၣ်ဒီးတံၤသကိးသ့ၣ်တဖၣ် ဘၣ်ဒီးမၤလိလံၤလံၤလၢကၠိယဲန့ၣ်မး. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါတံၤသကိးခဲလၢာ်လၢ ခဲအံၤတၢ်ဆၢကတီၢ်အဂ့ၤလၢပဝဲကိးဂၤအဂီၢ် လၢပဘၣ်ဒိးန့ၢ်ဘၣ်တၢ်ဆၢကသံၣ် COVID-19 ကသံၣ်ဒီသဒၢ တဘၣ်ထုးယံာ်သုသးယံာ်ယံာ်တဂ့ၤ. ဖိသၣ်လၢ 12 နံၣ်တုၤလၢ 16 နံၣ်သ့ၣ်န့ၣ် ခဲအံၤန့ၣ် ပှၤတူၢ်လိာ်လၢတၢ်ကန့ၢ်ဘၣ်ဝဲဒၣ် COVID-19 စှၤအဃိန့ၣ် ယဃ့ကညးဝဲသ့ၣ်ခဲလၢာ်လၢကလဲၤစ့ဝဲဒၣ်ကသံၣ်ဒ်သိး တၢ်ဆူးတၢ်ဆါအံၤန့ၣ် ကလီၤစှၤမး.